ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါဒုး ဟဲက့ၤကဒီးလံ ကီၢ်သူလ့ၤ direction ဒီးပအဲၣ်ဒိးကတိၤသကိးတၢ် တဲသကိးတၢ်တစဲးဖိ မ့ၢ်ဒၣ်တၢ်ကစီၣ် တၢ်ကစီၣ်ဒီးပကပှဲၤထံက့ၤအီၤဒီး ပကတဲအတကွီၢ်ဖိတစဲး တၢ်ဂ့ၢ်ဟီန့ၣ်န့ၣ် တၢ်ကစီၣ်ဟီန့ၣ်န့ၣ် ပယီၤကဘီယူၤဟဲခးလီၤတၢ်အံၤန့ၣ် ဘၣ်သံဝဲဒၣ် PDF, ဘၣ်သံဝဲဒၣ် BPLA, ဘၣ်သံဝဲဒၣ် NUG အိၣ်ပှဲၤဂၤလဲၣ်, ပှဲၤဆံးလဲၣ်, ဒီးဘၣ်ဝဲဒၣ် တၢ်လီၢ် BJ ဝဲဒၣ် PDF အတၢ်လီၢ်တၢ်ကျဲ, BPLA အတၢ်လီၢ်တၢ်ကျဲ, NUG အတၢ်လီၢ်တၢ်ကျဲ အိၣ်ပှဲၤခါလဲၣ်, တၢ်သံကွၢ်န့ၣ်အိၣ်ဒၣ်ဝဲဒ်န့ၣ်. အဃိဒီးတဟါညါအံၤန့ၣ်န့ၣ် တဂီၤညါအံၤန့ၣ်န့ၣ် ယဒိးန့ၢ်ဘၣ်တၢ်ကစီၣ် လၢပယီၤကဘီယူၤန့ၣ် ဟဲခးလီၤတၢ်ကဒီးလံ လၢပှၤကညီကီၢ်. အဃိဒီးတချုးလၢပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. တၢ်ဂ့ၢ်လၢပအဲၣ်ဒိးတဲန့ၣ်ဒီး ဖဲမဟါ ဂီၤခီပနၢ်ဟူဘၣ်လၢပယီၤအထိၣ်လွံၢ်ဝါန့ၣ်ဒီး ဟဲအံးဆါလီၤဝဲဒၣ်လၢဆီပှဲၤဒၢ အဝဲန့ၣ်ပနၢ်ဟူဘၣ်လီၤတံၢ်လီၤဆဲး, မ့တမ့ၢ်ဟီန့ၣ်ဒီး အဝဲန့ၣ် ဘၣ်သ့ၣ်သ့ၣ်တၢ်ကစီၣ်တနီၤဘၣ်တၢ်ပ့းကွံာ်အီၤ တၢ်ပာ်လီၤတန့ၢ်ဘၣ်. လၢဆီပှဲၤဒၢန့ၣ်ဒီး ပယီၤအထိၣ်ကီလါဝါသ့ၣ်တဖၣ် ဟဲအံးဆါလီၤဝဲဒၣ် လၢဆီပှဲၤဒၢသဝီဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်, အိၣ်ဝဲဒၣ် ဟံၣ်ပူၤဃီပူၤလီၤပှီၢ်ဝဲဒၣ်စ့ၢ်ကီး. ပမ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤပျီပျီရှဲရှဲဘီန့ၣ် ပနၢ်ဟူလၢကဘီယူၤ ပယီၤကဘီယူၤလဲၤခးလီၤဒၣ်လၢဆီပှဲၤဒၢသဝီ တၢ်ကပိာ်ကပၤဖဲန့ၣ် အမ့ၢ်တၢ်ကစီၣ်တခါ လၢပအဲၣ်ဒိးဒုးသ့ၣ်ညါက့ၤ ဝဲဒၣ်ပဝဲထံဖိကီၢ်ဖိကမျၢၢ်လၢဟးလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိဒီးမ့ၢ်တမ့ၢ်ဟီဒီး ပှၤလၢအိၣ်လၢဆီပှဲၤဒၢသ့ၣ်တဖၣ်ဒီး သုကဆဲးကျၢက့ၤ သုဘူးသုတံၢ်သုဆွေသုမျိုးန့ၣ် မ့ၢ်ဧါတမ့ၢ်ဧါ, အဝဲန့ၣ်ပနၢ်ဟူဒ်န့ၣ်, ဒီးပှၤလၢအဆၢထၢၣ်ပှၤတၢ်ကစီၣ်ဟီန့ၣ်ဒီး မ့ၢ်ပှၤဖးဒိၣ်တဂၤက့ၤ, အဝဲန့ၣ်ဒီး ပအဲၣ်ဒိးဒုးသ့ၣ်ညါက့ၤ အထံဖိသကိးဖိ ခိၣ်နၢ်မိၢ်ပၢ်သရၣ်သမါ လၢဟးလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. ကဲ, ဘၣ်မနုၤလၢပယီၤသူဝဲဒၣ်ကဘီယူၤသ့လဲၣ်, ဘၣ်မနုၤပယီၤသူဟဲခးဝဲဒၣ် ပှၤကညီလၢကဘီယူၤဘူးလဲၣ်. ကဲ, တၢ်သံကွၢ်ဟီန့ၣ်န့ၣ် အဝဲန့ၣ်အိၣ်ထီၣ်ဝဲဒ်န့ၣ်. အဃိဒီးလၢတၢ်ဂဲၤ တၢ်ဒုးတၢ်ယၤတဘျီညါ ဘၣ်မနုၤလၢပယီၤန့ၣ် ကးထီၣ်သူဝဲဒၣ်ကဘီယူၤ လၢအတအိၣ်ဒီးတၢ်ပျံၤတၢ်ဖုးဝဲဒၣ် international law မ့ၢ်ဂ့ၤ တၢ်သ့ၣ်တဖၣ်န့ၣ်လဲၣ်. civil law မ့ၢ်ဂ့ၤ အဝဲဘၣ်မနုၤလၢပယီၤသ့ၣ်တဖၣ်တပျံၤဝဲဒၣ်လဲၣ်. ပကတဲဒုးသ့ၣ်နီၣ်ထီၣ်က့ၤပသးတစဲးဖိန့ၣ်လီၤ. စးထီၣ်လၢကီၢ်ပယီၤဟံးန့ၢ် coup လၢကီၢ်ပယီၤသုးမုၢ်ဒိၣ် လၢပတဲမ့ၢ်အီၤလၢဟံးန့ၢ် တၢ်စိတၢ်ကမီၤ ဝံၤဒီးပှၤတထံၣ်ဝဲဒၣ်ကလုာ်ဒူၣ်, ပှၤတထံၣ်လၢၤဝဲဒၣ် ပယီၤကမျၢၢ်သ့ၣ်တဖၣ် အတၢ် အမီၤစိရိၤသ့ၣ်တဖၣ်, ပယီၤကလုာ်ဒူၣ် အသးလၢအအၢအသီသ့ၣ်တဖၣ်န့ၣ် ပှၤတထံၣ်လၢၤဘၣ်. ပှၤထံၣ်က့ၤထဲမ့ၢ်အီၤလဲၤဒီးအသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. ဒီးပနၢ်ဟူဒီးပထံၣ်ဒီးပသ့ၣ်ညါလီၤတံၢ်လၢ ဘၣ်မနုၤလၢပယီၤသ့ၣ်တဖၣ်အံၤ ခဲခဲအံၤဒီး တဟဲခးဝဲဒၣ်ကျိဖးဒိၣ်ကျီ ဘၣ်မနုၤဟဲခးကဘီယူၤလဲၣ်. ဒီးဘၣ်မနုၤသူဝဲဒၣ်ကဘီယူၤသ့လဲၣ်န့ၣ်န့ၣ်, အဝဲအံၤ ပပှၤကညီတၢ်ပၢၢ်ဆၢဖိပှၤလၢအယိာ်ကျိသ့ၣ်တဖၣ်, ယတဲဒၣ် ယတတဲဘၣ်ဃးဒီးတၢ်ဒုးဘၣ်, ယတဲဘၣ်တၢ်ခး. အဃိဒီးပှၤလၢ ဘၣ်မနုၤလၢပယီၤဟဲခးပှၤလၢကဘီယူၤ အတရားဝင်လဲၣ်. ဘၣ်မနုၤပယီၤဟဲခးပှၤလၢကဘီယူၤသ့လဲၣ် ဘူးလဲၣ်. ပနၢ်ဟူဘၣ်လံ, ထံရူၢ်ကီၢ်သဲးတဝီညါအံၤ လၢအပူၤကွံာ်နံၣ်လၢအဆံလၢအကယၤသ့ၣ်တဖၣ်န့ၣ်ဒီး ပယီၤလၢကဟဲခးပှၤကဘီယူၤဒူၣ်ဒူၣ်ဒၣ်ဒၣ်လီၤ ဖဲအသးနံၣ်ဒီးတသ့ဘၣ်. ဟဲခးတဘျီန့ၣ်ဒီး တၢ်ဘၣ်ဖးဃံး. နာ်က့ခဲဘၣ်မနုၤလၢကဘီယူၤသ့ၣ်တဖၣ်ဟဲဝဲ, မ့ၢ်ဘၣ်သးဟဲဒီးဆ့ၣ်မ့ၢ်ယွဲလဲၣ်, မ့ၢ်ဘၣ်သးဟဲဒီးထီဘိဟဲဝဲသဘျ့လဲၣ်. ကဲ ပကဟဲက့ၤတဲသကိးလၢအတကွီၢ်ပူၤတကဲန့ၣ်လီၤ. ပထံၣ်ဘၣ်လၢကီၢ်ပယီၤ 2021 ကီၢ်ပယီၤဟံးန့ၢ်တၢ်စိတၢ်ကမီၤဝံၤအလီၢ်ခံန့ၣ်ဒီး ကညီဖိသ့ၣ်တဖၣ် ခီဖျိပယီၤသ့ၣ်တဖၣ် ဆှၢထီၣ်ဝဲဒၣ် PDF မ့ၢ်ဂ့ၤ, NUG မ့ၢ်ဂ့ၤ, BPLA မ့ၢ်ဂ့ၤ, ဆူပှၤကညီအကီၢ် ဒီးထီဒါက့ၤဝဲဒၣ် ပယီၤအ့ၣ်လိာ်အသးသုးတဖၣ် ခးသံခးပျီလိာ်သး တမ့ၢ်လၢအဝဲသ့ၣ်ကဒုးန့ၢ်ထံဒုးန့ၢ်ကီၢ်ဘၣ်. ဒီးအဝဲသ့ၣ်အ့ၣ်လိာ်သး ဒုးထီဒါဝဲဒၣ်အကီၢ်ပဒိၣ်အသုးဝဲအံၤန့ၣ်န့ၣ် လၢခံပှၤကညီအတၢ်ပၢၢ်ဆၢ ပကိးတၢ်လၢ revolution ပှၤထီဒါတၢ်တမ့ၢ် revolution န့ၣ် ပှၤလၢအကသးအိၣ်ဒုးန့ၢ်က့ၤ ဒုးန့ၢ်ထံဒုးန့ၢ်ကီၢ်ဝဲအံၤန့ၣ်န့ၣ် ခးန့ၢ်ထံခးန့ၢ်ကီၢ် ဒုးန့ၢ်ထံဒုးန့ၢ်ကီၢ်ဝဲန့ၣ်န့ၣ် တၢ်ခးန့ၢ်ထံခးန့ၢ်ကီၢ်ဒီး တၢ်ဒုးန့ၢ်ထံဒုးန့ၢ်ကီၢ်န့ၣ် လီၤဆီလိာ်သး ယကတဲကၢတကဲဒီး အဝဲန့ၣ်န့ၣ် ဖဲန့ၣ်ဒီးပှၤလၢအကဒုးန့ၢ်ထံဒုးန့ၢ်ကီၢ်မ့ၢ်ဂ့ၤ အကခးန့ၢ်ထံခးန့ၢ်ကီၢ်မ့ၢ်ဂ့ၤဒီး တၢ်ကတိၤသ့ၣ်တဖၣ်န့ၣ် ဆီတလဲကွံာ်အသးဖဲလၢ COP လၢကီၢ်ပယီၤဟံးန့ၢ်ဝဲဒၣ်တၢ်စိတၢ်ကမီၤ သုးမုၢ်ဟံးန့ၢ်ဝဲဒၣ်တၢ်စိတၢ်ကမီၤတဘျီညါအံၤ ဒီးပှၤကညီန့ၣ်ဒီး ထီဒါဝဲဒၣ် ပယီၤ မ့ၢ်အီၤလဲၤလိၤလိၤလီၤ မ့ၢ်အီၤလၢအဟံၣ်ဖိဃီဖိလိၤလိၤလီၤ ပမ့ၢ်တဲန့ၣ် ဒီးပဘၣ်သ့ၣ်ညါလၢဘၣ်မနုၤမ့ၢ်အီၤလဲၤဆၢထၢၣ်န့ၣ်လဲၣ်နီၤ ဘၣ်သ့ၣ်ညါထံဖိကီၢ်ဖိကမျၢၢ်အိၣ်လၢအလီၢ်ခံအါဂီၢ်ဂီၢ်လီၤ. ဘၣ်မနုၤ KNU ဆၢထၢၣ်န့ၣ်လဲၣ်နီၤ သုသ့ၣ်ညါလီၤသုသးလီၤ သုကဲဒၣ် KNU ဖိလံ သုတလိၣ်ဒုးဒွဲၣ်တဲအၢတဲသီမ့ၢ်အီၤလဲၤထဲန့ၣ်ညါဘၣ်. ဘၣ်မနုၤလၢမ့ၢ်အီၤလဲၤဆၢထၢၣ်န့ၣ်လဲၣ်န့ၣ်ဒီး သုနၢ်ပၢၢ်လီၤ သုသ့ၣ်ညါလီၤ. အဝဲန့ၣ်ဒီးလၢခံကတၢၢ်န့ၣ်ဒီး ဘၣ်မနုၤလၢမ့ၢ်အီၤလဲၤကဘၣ်ဆှၢဝဲဒၣ်အသုးမုၢ်သံၣ်ဘိလၢကဘီယူၤလဲၣ်, ဒီးဘၣ်မနုၤလၢမ့ၢ်အီၤလဲၤန့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ခးလီၤလၢကဘီယူၤဝဲန့ၣ်လဲၣ်. သုးမ့ၢ်အီၤလၢအသုးမုၢ်သံၣ်ဘိလၢကီၢ်သူလ့ၤပူၤ ဟီၣ်ကဝီၤပူၤသ့ၣ်တဖၣ်န့ၣ်ဒီး ဘၣ်မနုၤပခိၣ်ပနၢ်အဂဲၤထံရူၢ်ကီၢ်သဲးလၢအတကဆှီဘၣ်အၢဘၣ်အဃိန့ၣ် ပယီၤန့ၣ်ချ့ဝဲဒၣ်ဒ်အမ့ၢ်ပှၤပူထီၣ်လီထီၣ်အီၤပဒိၣ်, ဒီးဝံၤအလီၢ်ခံန့ၣ်ဒီး ပှၤပူထီၣ်လီထီၣ်တၢ်လၢပကိးလီၤအသးလၢ KNU armed groups မ့ၢ်ဂ့ၤ, rebel မ့ၢ်ဂ့ၤ, militia မ့ၢ်ဂ့ၤ, အခီကွၢ်လၢကကိးလီၤသး, အဝဲသ့ၣ်တဖၣ်န့ၣ်ဒီးတဲဝဲဒၣ်လၢ သုး ပှၤပူထီၣ်လီထီၣ်တဖၣ်အံၤ ကဲပ့ကွံာ်ဝဲဒၣ်, ပ့ကွံာ်ဝဲဒၣ် ပသုးမုၢ်သံၣ်ဘိ လၢပကဘၣ်လဲၤလၢကါမ့ၢ်ဂ့ၤ ဘၣ်လဲၤလၢခီၣ်မ့ၢ်ဂ့ၤ ပကလဲၤဆှၢတၢ်အီၣ်တၢ်အီ, ဒီးအဝဲသ့ၣ်တဖၣ်မၤတံာ်တာ်ပှၤအဃိန့ၣ်ဒီး ပပှၤကလုာ် ပပှၤသုးမုၢ်သံၣ်ဘိအိၣ်လၢတၢ်မဲာ်ညါတအီၣ်ဘၣ်အီဘၣ်ဘၣ်. အဃိဒီးအဝဲ Russia မ့ၢ်ဂ့ၤ, China မ့ၢ်ဂ့ၤ, ထံကီၢ်လၢအဒိၣ်ထီသ့ၣ်တဖၣ်န့ၣ်ဒီး မ့ၢ်အီၤလဲၤ ဒီးပဒိၣ်ပပှၢ်တဖၣ်နုာ်လီၤကတိၤသကိးတၢ်ဒီး အဝဲန့ၢ်ဘၣ်ဒၣ်တၢ်ခွဲးတၢ်ယာ်လိၤလိၤလၢကနုာ်လီၤဝဲဒၣ်ဟဲဆှၢတၢ်အီၣ်လၢကဘီယူၤန့ၣ်လီၤ. မ့ၢ်ဒ်န့ၣ်ဟီန့ၣ်ဒီး ပဆိကမိၣ်လၢ အါစုအါဘျီပဆိကမိၣ်လၢပပ့ကွံာ်ပှၤကျါန့ၣ် တၢ်အီၣ်လၢာ်ကၠီလံ, ပပ့ကွံာ်ကျိၤကျဲတၢ်မနုၤမးတအိၣ်လၢၤဘၣ်, ဟဲတသ့ဘၣ် က့ၤလၢခီၣ်တသ့ဘၣ်. ဒီပုၢ်ဝဲၢ် တဘျီအခါကီၢ်သူလ့ၤအပူၤ ကဘီယူၤဟးယူၤတ free ဘၣ်. ခဲခဲန့ၣ် ကဘီယူၤအဲၣ်ဒိးယူၤန့ၣ် ဆ့ၣ်မ့ၢ်ယွ့လီၤ, ထီဘိလီၤ. ထံရူၢ်ကီၢ်သဲး ကီၢ်ပယီၤဆီတလဲဝဲဒၣ်တၢ်ဒုးမဲာ်သးဝဲအံၤန့ၣ်ဒီး ပဝဲပှၤကညီဖိသ့ၣ်တဖၣ်န့ၣ် ပမ့ၢ်တမၤပတၢ်မၤဘၣ်န့ၣ်ဒီး ပတချုးပှၤခံဘၣ်. ဒီးပကအိၣ်တ့ၢ်လၢပှၤလီၢ်ခံတဘိယူၢ်ဃီန့ၣ်လီၤ. အဃိန့ၣ်န့ၣ် အဝဲဘၣ်ဃးဝဲဒၣ်ဒီး ဘၣ်မနုၤလၢ ပှၤကညီပယီၤကဘီယူၤသ့ၣ်တဖၣ်ဘၣ်ဟဲဆှၢတၢ်အီၣ်လၢကီၢ်သူလ့ၤပူၤ free လဲၣ်. အဝဲမ့ၢ်ဝဲဒၣ်တၢ်တမံၤလၢအဝဲသ့ၣ်ဂဲၤလိာ်ကွဲဝဲဒၣ်, ဒီးပယီၤထီဘိလၢခးတၢ်န့ၣ်ဒီး ဟဲခးလီၤတၢ်န့ၣ်ဒီး ပှၤဟဲခးလီၤတၢ်န့ၣ် တဘၣ်သံဒ်သိးတၢ်ကစီၣ် တၢ်သံကွၢ်လၢအခီၣ်ထံးမ့ၢ်န့ၣ် NUG အပှၤသံဆံးအါလဲၣ်, PDF အပှၤသံဆံးအါလဲၣ်, BPLA အပှၤသံဆံးအါလဲၣ်. မ့မ့ၢ်ပှၤသံဟီန့ၣ်မတၤလဲၣ်, ပှၤဒူသဝီဟးဂီၤန့ၣ်မတၤလဲၣ်. ပဒုးလိာ်သးလၢကျိလၢညါန့ၣ်ဒီး ပပှၤကညီ ပယီၤသ့ၣ်ညါဝဲဒၣ်လီၤတံၢ်လီၤဆဲး, ပှၤကညီပကျိအိၣ်လီၤ. ဘၣ်မနုၤကျိန့ၣ် ပပှ့ၤခူသူၣ်ခုလံာ်န့ၣ်, ကျိဖးဒိၣ်ပလဲၤပှ့ၤခူသူၣ်ခုလံာ်န့ၣ်, ကျိဖိပပှ့ၤခူသူၣ်ခုလံာ်န့ၣ်, ကဘီယူၤန့ၣ်ဒီး ပပှ့ၤခူသူၣ်ခုလံာ်အီၤတန့ၢ်ဘၣ်. ပပှ့ၤခူသူၣ်ခုလံာ်အီၤတန့ၢ်ဘၣ်, တယါတဝ့ၢ်ဘၣ်. လၢတယါတဝ့ၢ်ဘၣ်အဃိန့ၣ်ဒီး ပယီၤလၢအအိၣ်ဒီးတၢ်ခွဲးတၢ်ယာ်တဘျီညါလၢကဒုးက့ၤတၢ်လၢကဘီယူၤဝဲန့ၣ်န့ၣ်, ပပှၤကညီဖိသ့ၣ်တဖၣ်, ပှၤလၢအခးတၢ်မုာ်သ့ၣ်တဖၣ်, ကဒီသဒၢသးဒ်လဲၣ်. မ့ၢ်ဒ်န့ၣ်တၢ်သံကွၢ်ဒီးဝဲဒၣ်, ဟဲဒၣ်ဝဲဟဲဒ်သုးခိၣ်ဒးဘီပျၢ်လီၤတဲာ်လီၤ. မ့ၢ်ဒၣ်သုးခိၣ်ဒးဘီခးလီၤတဲာ်တဘ့ၣ်လံဒီး, ဝဲန့ၣ်ဘၣ်ဟဲတၢ်ခးလိာ်သး အဝဲအံၤ ပှၤကညီအတၢ်ပၢၢ်ဆၢအတၢ်ဒုးတၢ်ယၤလၢဆူညါတဝီန့ၣ် ကမၤသးဒ်လဲၣ်. မ့ၢ်သုအိၣ်ကတဲာ်ကတီၤသုသးလံဧါ. သုကကွၢ်လိာ်ကွဲဒၣ် game ဝဲန့ၣ်န့ၣ်, တၢ်ဂီၤမူဝဲန့ၣ်ဒီး သုကတဲာ်ကတီၤသုသးလံဧါ. အဃိပဝဲပှၤကညီကလုာ် ပဝဲ ပအိၣ်လၢထံချၢကီၢ်ချၢဒီးတမ့ၢ်ပတဲတၢ်ဒ်ဒီး ပှၤလၢပှၤကတဲပှၤလီၤ. ပှၤတဲလၢထွံၣ်မီတၢ် မ့ၢ်မီတယူတၢ် မ့ၢ်ပှၤကီၢ်ချၢမီတၢ် ပှၤလၢကတဲ, အဝဲန့ၣ်ဒုး ပတူၢ်လိာ်သ့လီၤတၢ် ပအိၣ်လၢကီၢ်ချၢတမ့ၢ်လၢ နာ်က့မ့ၢ်လၢတၢ်ဒုးလၢပပူၤဒီး ပတပတုာ်ဘၣ်. အဃိဒီးပထံၣ်ဘၣ်ပှၤဖိဒံဖိသၣ်တနီၤ, ပှၤတနီၤနီၤဟီန့ၣ်ဒီး အဝဲတနၢ်ပၢၢ်တၢ်ဒုးတၢ်ယၤဘၣ်. ဒီးကတိၤတရီတပါတၢ်အိၣ်တဲတၢ်န့ၣ်ဒီး အဝဲပာ်မဲာ်မှဲကတီၤလၢ်အိၣ်, မ့ၢ်အဲၣ်ဒိးဒုးတၢ်ဒီးက့ၤလီၤမး. ပတတဲလၢပအဲၣ်ဒိးခးတၢ်ဘၣ်. အဝဲတဲတၢ်န့ၣ် မ့ၢ်အဲၣ်ဒိးခးတၢ်, ဝဲပသူတၢ်ကတိၤလၢခးန့ၣ်ဒီး ပတတဲနီတဘျီဘၣ်. သူၣ်ဒီးတၢ်ဒုး, တၢ်လၢတၢ်ဒုးန့ၣ် နဒုးလၢစပွဲခိၣ်သ့, နဒုးလၢ ballon ဖဲသ့, နဒုးလၢနခိၣ်နူာ်သ့, နဒုးလၢနတၢ်ဆိကမိၣ်, နဒုးလၢနတၢ်ကတိၤသ့. မ့ၢ်လၢခးဒ်ဘၣ်ခးကျိလီၤ ဒူဒူဒါဒါန့ၣ်. အဃိဒီးမ့ၢ်ဘၣ်လၢခးတပၤန့ၣ်ဒီး ဒ်သိးယတဲတ့ၢ်လံ, နပျၢ်လီၤသုးခိၣ်ဒးဘီခးမှဲလီၤ ပြးလီၤ. နပျၢ်လီၤအဲၣ်စ့ဝါခးမှဲန့ၣ် ပြးလီၤ တၢ်ကီတၢ်ခဲတအိၣ်ဘၣ်. အဃိဒီးလိၣ်လၢသုဘၣ်မၢဝဲက့ၤလီၤခးက့ၤလီၤဒုးဒၣ် တၢ်ဒုးတၢ်ယၤန့ၣ်ဒီး ပအိၣ်လၢလီၢ်ပဆ့ၣ်နီၤကဝဲၤဒီးပဒုးသ့န့ၣ်လီၤ. အဃိန့ၣ်ဒီး ပဝဲပှၤကညီ တၢ်ကတိၤန့ၣ်ဒီး မ့ၢ်သးလီထံသးလီကီၢ် သုကဘၣ်ဒုးန့ၢ်က့ၤန့ၣ်လီၤ. တၢ်ကတိၤဝဲန့ၣ် ပဘၣ်ဆိကမိၣ်, တတဲဝဲလၢ ပမ့ၢ်လီၢ်ကီၢ်ထံလီၢ်ကီၢ် ကဘၣ်ဟဲခးန့ၣ်လီၤန့ၣ်ဒီး တတဲဝဲဘၣ်. အဃိဒီးလၢပကဒုးဒၣ်ဝဲဒီး ပပှၤကညီပဟံးထ့ကခးတၢ်တခါဧိၤန့ၣ်ဒီး ဒီပုၢ်ဝဲၢ်အနံၣ် 60 70 အကဲထီၣ်တသ့ဘၣ်. ဘၣ်ဆၣ်ဒီးပတမၤန့ၣ်တသ့ဘၣ် တၢ်ဒုးတၢ်ယၤ တၢ်ခးလိာ်သးန့ၣ် ပကွၢ်ဒၣ်လၢစုကဝဲၤတၢ်ပၢၢ်ဆၢ အဝဲန့ၣ်ကဘၣ်အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. အဃိဒီးတဟါညါအံၤန့ၣ် ပဂဲၤလိာ်ကွဲထံရူၢ်ကီၢ်သဲးမ့ၢ်တသ့ဘၣ် ပမ့ၢ်တနၢ်ပၢၢ်ဘၣ်န့ၣ်နီၤ ပယီၤအတၢ်ခွဲးတၢ်ယာ်ကအိၣ်အါထီၣ်ရူၤရူၤ လၢကလံၤကျါ ပယီၤတၢ်ခွဲးတၢ်ယာ်အါထီၣ်, လၢဟီၣ်ခိၣ်မဲာ်ဖံးကိာ် ပယီၤတၢ်ရဲၣ်တၢ်ကျဲၤအါထီၣ်, တၢ်သ့ၣ်တဖၣ်အံၤ ပကညီဖိထံၣ်ဝဲတနီၤတထံၣ်ဘၣ်တနီၤ, ပအဲၣ်ဒိးတဲဒ်န့ၣ်လီၤ. ဒီးတၢ်ဂ့ၢ်ပိာ်ထွဲထီၣ်အသးလၢတၢ်ဟဲခးတၢ်အံၤဝဲန့ၣ်န့ၣ် တဘျီခါပသ့ၣ်ညါလံ ဘၣ်သ့ၣ်သ့ၣ်ဝဲဒၣ်မ့ၢ်ဒီး ယတၢ်ဆိကမိၣ်ဒီး ယတၢ်နၢ်ပၢၢ်ဒၣ်ဝဲဒီး ယတၢ်တဲသကိးဒၣ်ဝဲဒီးသူၣ်က့သးပှၢ်ဖီခိၣ်န့ၣ် မ့ၢ်မနုၤပယီၤကဘၣ်ဟဲကနုာ်လီၤခးက့ၤတၢ်ဝဲန့ၣ်လီၤ. လၢအပူၤကွံာ်စှၤနွံအတီၢ်ပူၤန့ၣ် တၢ်လဲၤခးဝဲဒၣ် ဖုဘိၣ်ဘံၣ်, တၢ်လၢဘိၣ်ဘံၣ်န့ၣ်ဒီး ကဲပှၤကညီလၢအဲၣ်ဒိးကဲဝဲဒၣ် တအဲၣ်ဒိးမၤတံာ်တာ်သးနီတမံၤ ကသးကကဲဝဲဒၣ်သီခါသုးလီၤ သုးမုၢ်ဒိၣ်ဒီးဝံၤလီၤ. တခးပှၤကညီနီတဖုဘၣ် ပှၤမ့ၢ်ဟဲခးဒီးခးလီၤ အတၢ်န့ၣ်ရှဲလီၤ. ဒီးတၢ်ဝဲန့ၣ်တအိၣ်စ့ၢ်ကီးနီၢ်ခီဘၣ် လၢဟီၣ်ခိၣ်ချၢနာ်က့ဒီး အဝဲသးအိၣ်မၤဒ်န့ၣ်ဒီး နတြီတသ့က့ၤဘၣ်. တၢ်ထံၣ်ဝဲဒၣ်ပှၤကညီတၢ်ဖံးတၢ်မၤ တမ့ၢ်လၢအကျိာ်နီၢ်ခါ လဲၤလၢနပၢ်တကျိာ် လဲၤယပၢ်တကျိာ် လဲၤနပၢ်တကျိာ် အကမၤတၢ်ဒ်န့ၣ်လီၤ. ဒီးဖုသီခါဖးဒိၣ်ဝဲအံၤန့ၣ်န့ၣ် လၢအပူၤကွံာ်တဘျီမ့ၢ်တအိၣ်ဒီး သုမ့ၢ်ကနီၤဘၣ်န့ၣ်န့ၣ် တၢ်လၢသီခါဖုခီတီၢ်မၤဝဲတစးန့ၣ် သးမၤအစး 10 အဃိဒီးလီၤဂာ်လၢပှၤလဲၤခး ပနၢ်ဟူလၢပှၤလဲၤခးဝဲဒၣ်ဖုသီခါဝဲန့ၣ် တၢ်လီၢ်တၢ်ကျဲန့ၣ်လၢ drone ကၠိလၢကီၢ်တၢ်သူၣ်ထီၣ်သုးတၢ်လီၢ်န့ၣ်, ဒီးဘၣ်သ့ၣ်သ့ၣ် ဖုသီခါဝဲန့ၣ်ဒုးသးတမုာ်ဘၣ် ဒီးကတိၤလီၤတၢ်အိၣ်က့ၤ, တၢ်နလဲၤမၤပှၤလီၢ်ပှၤကျဲပှၤအီၣ်ပှၤပှၤဒံၣ်ပှၤ ခီဖျိဒီးပှၤကတ့ၢ်ကပၢၤ နလဲၤမၤသ့ၣ်ဖးလၢပှၤပှ့ၤထီၣ်တၢ်သ့လီၤ. ဖုသီခါန့ၣ်ဒီးအရ့လိာ်သးဒီးပယီၤန့ၣ် ဘူးဘူးတံၢ်တံၢ်လီၤ. ဒီးအဝဲတဘျီခါတဲတ့ၢ်ဝဲလံ တၢ်လၢ KNU နအိၣ်ကဒုလၢအဖီလာ်တသ့ဘၣ်ဒီး နမ့ၢ်အိၣ်ကဒု နမၤအိၣ်ကဒုသ့ၣ်ခီၣ်ထံးဝၣ်ခီၣ်ထံး နမၤအိၣ်ကဒုလၢပှၢ်ပူၤ လၢလၢၢ်ကဆူးလ့ကဆူးလီၤ. အန့ၣ်ဝဲတဲဝံၤလံ. အဃိဒီးပပှၤကညီန့ၣ်ဒီး ထီဘိပတဲတ့ၢ်လံ KNU န့ၣ်မ့ၢ်ကရၢလၢအဒိၣ်ကတၢၢ်တဖုပှၤကညီအပူၤ အမ့ၢ်ဆဲးမၤတၢ်ဒ်အံၤန့ၣ်န့ၣ် တၢ်ဂ့ၤသးဝဲကတွံၢ်လဲၤအသးထဲလီၤလဲၣ်. ဒီးနမ့ၢ်တဲတၢ်ဒ်န့ၣ်ဒီး ပှၤတနီၤနီၤတဲလၢနတဲဆါ KNU လီၤ နမၤတဘၣ်အံၤ ပှၤနာ်သံအိၣ်ဒံးတနီၤဒံး. KNU မ့ၢ်ပှၤဒိၣ်တုာ်ခိၣ်ပှဲၤဒီးပှၤအိၣ်ဒီးတၢ်စိတၢ်ကမီၤလၢပှဲၤကတၢၢ်ကီၢ်သူလ့ၤပူၤလီၤ. အမ့ၢ်အဲၣ်ဒိးဆီတလဲဒီး အမ့ၢ်အဲၣ်ဒိးမၤပှၤကညီတၢ်မၤန့ၣ်ဒီး အဖိလံၤကိးဃူလီၤ. အမ့ၢ်တသူၣ်ထီၣ်ထံကီၢ်ပဒိၣ်ဘၣ်န့ၣ် အကွဲဘိၣ်ဆံးသကွၢ် နလဲၤကွဲပ့ၤ ဒ်သိးဖုဘီလဲၤကွဲဘိၣ်ဆံးသကွၢ် နကွဲပ့ၤ ဘိၣ်ဆံးသူၣ်သ့ၣ်ညါတၢ်ရဲၣ်တၢ်ကျဲၤလီၤတံၢ်လီၤဆဲး ဘိၣ်ဆံးမၤသကိးပယီၤန့ၣ်တုၤအီၣ်မ့ၢ်လဲၤတပူၤဃီ အံၣ်ဆါတပူၤဃီ အနံၣ် 30 တီၢ်ပူၤ သ့ၣ်ညါဝဲဒၣ် ဘၣ်ဃးဒီး federal တၢ်ဖံးတၢ်မၤ ပှၤမၤသကိးပယီၤန့ၣ် မၤဒ်လဲၣ်. ဘိၣ်ဆံးသူၣ်တဆဲးဒီးအနၢ်နီတဘျီဘၣ်. ဘိၣ်ဆံးသူၣ်မၤဒ်သိးပယီၤတၢ်မၤန့ၣ် သူၣ်ဒီး casino သူၣ်ဒီးမၤအီၣ်ဒီးလဲၤလီၤ. အတဲဃ့နၤတၢ်ဘူးတၢ်လဲနီတဘျီ တဃ့နၤထံခဲ တဃ့နၤပၠးပဲနီတဘျီဘၣ်. ဘၣ်ဆၣ်ဒီး ဘိၣ်ဆံးသူၣ် တဘျီခါတၢ်ကတိၤန့ၣ်တဲဝဲက့ၤနီၤ, နကဒုးပယီၤဒီး နကျိဆးပှဲၤဖဲနယီၤတဲာ်ခိၣ် နကဒုးပယီၤယၤလဲၣ်. ဒီးတၢ်ကတိၤဝဲန့ၣ် နမ့ၢ်ဆိကမိၣ်ဒီးပၢ်န့ၣ် အလီၤဆါသးအံၤ မ့ၢ်ဆိကမိၣ်ပၢ်န့ၣ်အဘၣ်လီၤ. နဒုးန့ၢ်ဝံၤတဝံၤညါအံၤန့ၣ်ဒီး နကျိသးလၢာ်ဒီးပှၤမ့ၢ်ထီၣ်ဒၣ်အံၤန့ၣ်လီၤ. တၢ်ပှၤဝဲပှၤတ့ကျိချံသ့န့ၣ် နကဘိၣ်ဆံးသူၣ်န့ၣ် အဖျါလၢကတဲာ်ကတီၤသးယံၤ မၤဝဲမၤဒိၣ်ထီၣ်ထီထီၣ်ဒီး ပှၤကညီကီၢ်သူလ့ၤမ့ၢ်အိၣ်ထီၣ်က့ၤတၢ်တီတၢ်တာ်မ့ၢ်အိၣ်န့ၣ် ဘၣ်သ့ၣ်ဆံးသူၣ်နာ်က့န့ၣ်ဒီး ကဂဲၤဆၢထၢၣ်က့ၤဒီး ကဒုးထီဒါပယီၤသ့က့ၤ. မ့ၢ်နမ့ၢ်မၤလီၤကဒ် ဆံးသူၣ်တပျံၤပယီၤယၤ တပျံၤ KNU ယၤ တပျံၤပှၤကညီနီတဂၤဘၣ် ယတဲနၤ. ပှၤတနီၤနီၤဆိကမိၣ်လၢဆံးသူၣ် KNU အိၣ်ဒံးအဃိ ဆံးသူၣ်အိၣ်မူသ့ မုၢ်လၢ်တဂ့ၤ. နဆံးသူၣ်အိၣ်အဃိ KNU အိၣ်မူသ့ဒံး နမ့ၢ်တဲတၢ်ကတိၤလၢာ်န့ၣ် ပှၤကညီန့ၣ်အိၣ်လၢဟးကတိၤကရီလီၤ. KNU အိၣ်လၢမဲၢ်ဆီး မ့ၢ် KNU မၤတပၢဘၣ်တၢ်လီၢ် သဝီတဖျၢၣ်မးပၢဝဲတသ့ဘၣ်. မ့ၢ်တဲတၢ်ကတိၤလၢာ်န့ၣ် အိၣ်ဒၣ်ဒူဖိသဝီဖိကစၢ်ပၢလီၤလိာ်သးလီၤ. လဲၤလၢပဒူပသဝီမး န KNU လဲၤပၢနီတမံၤဧါ, အိၣ်လဲၤဃ့တၢ်တကးဒီး တၢ်လၢတၢ်ပၢတၢ်ဆဲးန့ၣ် တၢ်ရဲၣ်သဲရဲၣ်ကတီၢ် တၢ်လုၢ်အီၣ်လုၢ်အီတၢ်ကတၢၢ် တနံၤညါအံၤထံဖိကီၢ်ဖိ တၢ်ကီတၢ်ခဲအိၣ်ဒ်လဲၣ် ပဘၣ်မၤပှဲၤတၢ်မနုၤ ဘၣ်မၤလိာ်တၢ်မနုၤလဲၣ် ပှၤကိးတၢ်ပှၤပၢတၢ်ပြးတၢ် ပကဘၣ်ဒိဒီးတၢ်ဖံးတၢ်မၤထံဖိကီၢ်ဖိအဂီၢ်ဒ်လဲၣ်. ပမ့ၢ်တဲဒၣ်ဒ်အံၤဒီး အါတက့ၢ်ခိၣ်နၢ်သ့ၣ်တဖၣ်န့ၣ်ဒီး တဲ အလၢပတဲနၢ်စံၣ်နၢ်ကၠီတဲတရီတပါသ့ယဲၢ် နာ်က့အီၤဒ်တၢ်ကတိၤလၢဒီး မ့ၢ်မ့ၢ်ဝဲလဲၤတတုၤဝဲဒံးဘၣ် ဝဲဒ်ဟီဒ်ပအိၣ်ဘၣ်လံအဃိန့ၣ်ဒီး ဘျီဆူဘျီဃီန့ၣ်ဒီး အလီၤဂာ်လၢ ပအိၣ်အတီၤ 10 ဒီး ပမ့ၢ်ပှၤအိၣ်တတီၤခံတီၤဟဲထီၣ်အတီၤ 10 န့ၣ် မ့ၢ်တၢ်ကီတၢ်ခဲဘၣ်ဒိၣ်တခါ ဒီးတဘျီတခီၣ်န့ၣ် ပအိၣ်လၢအတီၤ 10 20 ဒီး မ့ၢ်က့ၤလီၤအိၣ်လၢ ကးခီၣ်ထံးန့ၣ် လၢပဂီၢ်ဒီး ကဲတၢ်ကီတၢ်ခဲက့ၤဒ်န့ၣ် တမံၤဂ့ၤတမံၤန့ၣ် ပဘၣ်အိၣ်လၢတၢ်အဲၣ်တၢ်ကွံဒီးတၢ်နၢ်ပၢၢ်လိာ်သးလီၤဒ်လဲၣ်ဒ်လဲၣ်ဂ့ၤ အဃိဒီးတၢ်လၢပသးအိၣ်တဲန့ၣ်န့ၣ် ပဝဲ ပှၤကညီကလုာ်မ့ၢ်ဂ့ၤ, ပဝဲ ခိၣ်နၢ်မိၢ်ပၢ်သရၣ်သမါထံဖိကီၢ်ဖိခဲလၢာ်ခဲဆ့လၢအအိၣ်လၢ ဟီၣ်ခိၣ်ချၢန့ၣ်န့ၣ် ဘၣ်ဃးလၢ KNU အတၢ်လဲၤန့ၣ်ဒီး ပတဲဝံၤလံ အကဲထီၣ်သးတသ့ဘၣ်. Federal န့ၣ် ကီၢ်ပယီၤ federal န့ၣ် အကဲထီၣ်သးတသ့ဘၣ်. တသ့ဘၣ်. တသ့ဘၣ်န့ၣ်တသ့ဘၣ်. မ့ၢ်သ့န့ၣ် မ့ၢ်ကီၢ်ပယီၤ federal ကဲထီၣ်သးမ့ၢ်သ့န့ၣ် အမဲရကၤပူၤယတအိၣ်လၢၤဘၣ်. ယကလဲၤထီၣ်လၢမုၢ်ဖိလါဖိလီၤ. အဃိန့ၣ်န့ၣ် ပဝဲပှၤကညီခိၣ်နၢ်ကီၢ်သူလ့ၤမ့ၢ် KNU န့ၣ် ပတဲလၢဟဲက့ၤမၤပှၤကညီတၢ်မၤ, ပတၢ်ဂ့ၢ်မိၢ်ပှၢ်န့ၣ် ဟဲက့ၤမၤပှၤကညီတၢ်မၤ, ဒုးထီၣ်ပဒိၣ်ပပှၢ်, သူၣ်ထီၣ် declare ထီၣ် demand ထီၣ် independent ပ territory ပတၢ်လီၢ်တၢ်ကျဲဒီးမၤဂ့ၤထီၣ်က့ၤ ဒီးတအဲၣ်ဒိးမၤပှၤကညီတၢ်မၤဒီး အဝဲ မၤဝဲဒၣ်ဒီးကီၢ်ပယီၤ federal, တၢ်ထဲလီၤဒီးပှၤကညီန federal တဘၣ်ဂီၢ်နကလဲၤ, နဆိကမိၣ်လၢ ဒီးထီဘိန့ၣ်ယတဲလီၤ KTLA မ့ၢ်ဂ့ၤ KNU KNU လီၤဆီဒၣ် KTLA န့ၣ် ယတဲလၢဘၣ်ဃးလၢတၢ်ကဒုလီၤပှီၢ်သုးမီၤ, တၢ်ကခးလီၤပှီၢ် တၢ်ကဒုလီၤပှီၢ်သုးမီၤစိရိၤန့ၣ်ဒီး တလိၣ်သူဘၣ်. မီၤစိရိၤန့ၣ်လီၤပှီၢ်န့ၣ် တဘျုးလီၤပှီၢ် လၢဘၣ်ဒူလၣ်ဘၣ်စးလၣ်မၤစးလၣ် နတၢ်နဖး နဝတၢ်နဖး အဝဲန့ၣ် မီၤစိရိၤသုးမုၢ်ခဲလၢာ်လီၤ. အလီၤမၢ်လၢာ်လံ တၢ်ကျါန့ၣ် ဖဲလီၤနသူၣ်လီၤထံကီၢ်န့ၣ်ဖဲလီၤ တန့ၢ်ဘၣ်. ခဲနကမၤလီၤမၢ်အစ့ၢ်ကီးစ့ၢ် မ့ၢ်အီၤလဲၣ် အတန့ၢ်ဘၣ်, အတဘၣ်ဃးလိာ်သးလၢနကသူၣ်ထီၣ်ထံသူၣ်ထီၣ်ကီၢ်ဘၣ်. တၢ်သူၣ်ထီၣ်ထံသူၣ်ထီၣ်ကီၢ်န့ၣ်ဒီး အကျိၤအကျဲအိၣ်ဒ်လဲၣ်, အတၢ်မၤအိၣ်ဒ်လဲၣ်. အိၣ်ထံသမံသမိး ပမ့ၢ်တဲလၢပကဒုးလီၤပှီၢ်သုးမီၤစိရိၤ ယသ့ၣ်ညါလၢ ဘၣ်ဒူလၣ်န့ၣ်သုးမီၤစိရိၤ, ဘၣ်ဒူလၣ်, ဖဆဖလ, နဝတ, နအဖ, တကျါမီၤစိရိၤခဲလၢာ် လီၤမၢ်ကၠီလၢတအိၣ်နီတဂၤလၢၤမီၢ်န့ၣ်, တအိၣ်နီတဖုလၢၤမီၢ်န့ၣ်, ကီၢ်ကညီကီၢ်တန့ၢ်မီၢ်န့ၣ် အဃိဒီးတလိၣ်ပကတိၤဘံၣ်တိၤဘၢဒီးတိၤမုၢ်နၤတိၤဒိၣ်တိၤသွါကူၣ် လၢကဒုးလီၤပှီၢ်သုးမီၤစိရိၤန့ၣ် တလိၣ်ပတဲဘၣ်. ကတိၤတၢ်လၢပဘၣ်သူၣ်ထီၣ်ပထံပကီၢ်ပဒိၣ်ပပှၢ် ပတၢ်ပၢတၢ်ပြးလီၤတံၢ်လီၤဆဲး မံမံမုာ်မုာ်န့ၣ်ဒ်လဲၣ်, ဘၣ်ဘၣ်န့ၣ်ဒ်လဲၣ်. ဒီးပကဘၣ်ဒုးအိၣ်ထီၣ်က့ၤ တၢ်လၢအတအိၣ်လၢကီၢ်သူလ့ၤပူၤန့ၣ်တၢ်မနုၤလဲၣ်, ဒီးတၢ်လၢအအိၣ်လၢအတဂ့ၤတဘၣ်န့ၣ် တၢ်မနုၤဘၣ်မၤလီၤမၢ်ဒ်လဲၣ်. ပကဘၣ်ရဲၣ်သဲရဲၣ်တီကတီၤသကိး, မ့ၢ်တၢ်လၢယအဲၣ်ဒိးတဲ ယထံၣ်ဘၣ် ပှၤအါဂၤ ဘၣ်ဃးတၢ်ဒုးတၢ်ယၤဒီးတၢ်ခးလိာ်သး တၢ်အ့ၣ်လိာ်ဆိးက့ဒီး ယတဲတဘျုးဘျီလံ. ပပှၤခးလိာ်သး ပှၤအ့ၣ်လိာ်ပှၤသး ပှၤခးလိာ်သးန့ၣ် ပတအဲၣ်ဒိးပာ်ဘၣ်. နာ်က့မ့မ့ၢ်လၢပကဒုးန့ၢ်က့ၤကီၢ်သူလ့ၤဒ်ပဝါသနာပာ်, ဒီးပမ့ၢ်တဲလၢဒုးန့ၢ်ကီၢ်သူလ့ၤ အဝဲဆိကမိၣ်လၢ KTLA ခးတၢ်ဖဲလဲၣ်ဘၣ်လီၤ. အနီၢ်ကီၢ်ယၤဒီး ယတမ့ၢ် KTLA မိၢ်နီၢ်ဘၣ်. နာ်က့မ့ၢ် KTLA ဒီးယမ့ၢ်, ကီၢ်သူလ့ၤဒီးယမ့ၢ် သုမ့ၢ်တဲလၢယတမ့ၢ်ဘၣ်ဒီး သုမ့ၢ်အဲၣ်ဒိးထီၣ်လၢစပွဲခိၣ်န့ၣ် ယထီၣ်ပူၤလီၤ. အဃိန့ၣ်ဒီး မ့မ့ၢ်လၢကီၢ်သူလ့ၤအသုးမုၢ်ဒိၣ်ဒီး ယတမ့ၢ်ဘၣ်. နာ်က့ဒီးပှၤလၢအဆီၣ်ထွဲဒီးကီၢ်သူလ့ၤသုးမုၢ်ဒိၣ်ဒီးယပာ် ပဆီၣ်ထွဲတ့ၢ် ပမိၢ်ပပၢ်မၤတ့ၢ်ဝဲ လၢပဖံပဖုအစိၤန့ၣ် လၢ 1948 န့ၣ် တုၤခဲခဲအံၤ ပမ့ၢ်ကွၢ်က့ၤလၢတၢ်ဖံးတၢ်မၤ တၢ်အိၣ်သးတၢ်လဲၤသက့ၤဒီး ပသူၣ်လၢာ်သးလၢာ် နာ်က့လၢတၢ်သးအဲၣ် တၢ်သးတၢ်အဲၣ်တၢ်ကွံဒီးသးတၢ်မိၣ်န့ၢ်သးလီတခါန့ၣ် လီၤမၢ်တန့ၢ်ဘၣ်. အဝဲန့ၣ်လီၤမၢ်တန့ၢ်ဘၣ်. အဃိန့ၣ်ဒီး အဝဲဒၣ်တဟါညါယဲက့ၤဒီး ယတဲသကိးတၢ်, ပတဲသကိးတၢ် ထဲဒ်ဆိကမိၣ်သး ပတဆူၣ်ထူဖျိအခဲလၢာ်ဘၣ်, နာ်က့ဆိ ပတဲအီၤထဲအံၤဒုး ပှၤနၢ်ပၢၢ်ဝဲကအိၣ်တနီၤလီၤ. မ့ၢ်တအိၣ်ဘၣ်ဒီးပမၤတဘၣ်ဘၣ်. ယကတိၤတၢ်ဘၣ်ဃးဒီးတၢ်ဒုးတၢ်ယၤ ဒီးပှၤသူဝဲဒၣ်ပရံးပယာ်ဒ်လဲၣ်, ဒီးသုးမီၤစိရိၤန့ၣ် ပှၤအဲၣ်ဒိးမၤလီၤမၢ်, မီၤစိရိၤလီၤမၢ်တဘျုးဖုလံ. ဘၣ်မနုၤပှၤကညီကီၢ်ဒီးတဘၣ်ဃးဘၣ်, နကသူၣ်ထီၣ်ကီၢ်န့ၣ် တဘၣ်ဃးလၢမီၤစိရိၤလီၤမၢ်ဘၣ်. ဝံၤဘျီန့ၣ်ဒီး ပဘၣ်သ့ၣ်ညါလၢပကဘၣ်ထုးဖးဒီးကလုာ်ဒိၣ်စိသနူလၢပကိးပယီၤတဖုအံၤ, ပတဘၣ်သးဟ့အီၤဘၣ်, ဒီးပတဘၣ်ဆၢရ့ဒီးအီၤဘၣ်, မ့ၢ်တဲတၢ်ကတိၤလၢအလဲၣ်န့ၣ် ဆၢအိၣ်ဘူးဒီးအီၤတဂ့ၤ, ဒီးဆၢရ့အီၤတဂ့ၤ, ဒီးသးဟ့အီၤတဂ့ၤ. အဝဲန့ၣ်န့ၣ် ပကပူၤဖျဲးဒီး အဝဲန့ၣ်တၢ်ဒုးမိၢ်ပှၢ် လၢပဘၣ်ဒုးအီၤ လၢပပှၤကလုာ်ကဘၣ်ထံၣ်ဝဲဖျိဖျိဖျါဖျါ ရှဲရှဲန့ၣ်လီၤ. ပပှၤကညီအထံရူၢ်ကီၢ်သဲးအတၢ်လဲၤကျဲဝဲဒၣ် လီၤပျံၤ လီၤသးအုး ဒီးတလီၤမံသူၣ်မံသးဘၣ်. အဃိန့ၣ်ဒီးတဟါညါအံၤဒုး ယကတဲတၢ်ထဲန့ၣ်လီၤ. တၢ်ဝ့ၢ်ဖိၣ်ဃဲသ့ၣ်တဖၣ်ဒုး ပတခွဲးဖျါဒီးခွဲးပိာ်ဖးအီၤဒံးဘၣ်. နာ်က့ယဆိကမိၣ်သး ပကတိၤသကိးထဲဒုး ပှၤတနီၤနီၤဒုးကနၢ်ပၢၢ်ဝဲကဂ့ၤဒီးဖးဒိၣ်လီၤ. အဃိလၢတၢ်ကတိၤအါအကျါဒုး တၢ်ကမၣ်တစှၤဘၣ် ယအဲၣ်ဒိးတဲန့ၣ် မ့ၢ်ဘၣ်ဟီဒီး ပာ်သူၣ်ပာ်သးသကိး, မ့ၢ်တဘၣ်ဟီဒီး ဘှီဘၣ်သကိး. အဝဲမ့ၢ်တၢ်လၢယအဲၣ်ဒိးတဲဘၣ် ယခိၣ်ယနၢ်တံၤဖိသကိးဖိ မိၢ်ပၢ်သရၣ်သမါခဲလၢာ်ခဲဆ့ လၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤ ပှၤလၢဟဲကွၢ်ဝဲဒၣ် ကီၢ်သူလ့ၤ direction အဝဲအံၤ မိၢ်ပၢ်ခိၣ်နၢ်သရၣ်သမါကိးနီၢ်ဂၤဒဲး ယအဲၣ်ဒိးတဲလၢ ယပာ်လုၢ်ပာ်ပှ့ၤသုဒီး ယအဲၣ်ဒိးတဲသုမ့ၢ်ပှၤလၢအရ့ဒိၣ်ဒိၣ်မးန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့ နီၣ်ရံၣ်ယၤတဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.